ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. တချုးလၢတဆူတၢ်ပဲာ်ထံနီၤဖးဒီးတၢ်ကစီၣ်ဒံးဘၣ်န့ၣ် ယဒိးဆူၣ်ဂံၢ်ဆူၣ်ဘါဘၣ် ယပှၤကညီယပှၤကလုာ် လၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, မ်ခရံာ်အိၣ်ဖျဲၣ်ကဟဲစိာ်န့ၢ်သုတၢ်သူၣ်ဖှံသးညီ, တၢ်အိၣ်ဆူၣ်အိၣ်ချ့ဒီးတၢ်အီၣ်ကုၢ်အီပှဲၤန့ၣ် မ့ၢ်သုးခိၣ်သးမံညီၤဖိအတၢ်ဆူၣ်ဂံၢ်ဆူၣ်ဘါဘၣ်သုန့ၣ်လီၤ. တၢ်ကစီၣ်တခီန့ၣ် ဟဲဒံးဖျါဒ်လာ်ယၤအသိးလီၤ. ဖဲဒၣ်သုးခိၣ်သးမံညီၤဖိနၢ်ဟူဘၣ်လၢဒၣ် ကီၢ်အမဲရကၤကီၢ် USA ကလဲၤဟ့ၣ်မၤစၢၤလီၤဝဲဒၣ် ထံဖိကီၢ်ဖိကမျၢၢ်လၢကီၢ်ပယီၤန့ၣ် စးထီၣ်လၢန့ၣ်မံတန့ၢ်ဘၣ်. အီၣ်စ့ၢ်ကီးတဝံၣ်အါအါဘၣ်, တၢ်ဘၣ်ယိၣ်ဘၣ်ဘှီအိၣ်ထီၣ်ဝဲဒၣ်န့ၣ်လီၤ. မ့မ့ၢ်ကီၢ် USA မ့ၢ်လဲၤဟ့ၣ်အီၤလၢဒၣ် အောင်ဆန်းစုကြည် မ့ၢ်ဂ့ၤ, လၢဒၣ်ကီၢ်ပယီၤအခိၣ်အနၢ်အိၣ်ဒုန့ၣ် ထံဖိကီၢ်ဖိဒီးကမျၢၢ်ဒုန့ၣ် တသးဒီဘၣ်ဝဲလၢၤဘၣ်. ယဆိကမိၣ်ထီၣ်တၢ်ကဘဲကဘဲဒု ကီၢ် USA ကလဲၤမၤဘူၣ်လီၤဝဲဒၣ် ကီၢ်ပယီၤစ့အ dollar ပှဲၤပှဲၤန့ၣ်ဒုန့ၣ် ကီၢ်ပယီၤအခိၣ်အနၢ် အောင်ဆန်းစုကြည် ဒီး မင်းအောင်လှိုင် ကပှ့ၤထီၣ်ကျိချံ ကျိချံကျိသၣ်ဒီးတၢ်စုကဝဲၤလၢအဒိၣ်အထီဒီး ကမၤပျီဝဲဒၣ်ကလုာ်ဒူၣ်န့ၣ်လီၤ. ယတၢ်ဆိကမိၣ်ဒီးကဘဲကဘဲန့ၣ် ယမံမးတန့ၢ်ဘၣ်, ယအီၣ်မးတဘဲအါအါဘၣ်. ပဟ့ၣ်အဒိလီၤ ကီၢ် USA မ့ၢ်ပာ်လီၤအချၢၣ်သး ကမ့ၢ်တုၤလၢဒၣ် ကဘၣ်လဲၤဟ့ၣ်လီၤဝဲလၢအနီၢ်ကစၢ်, ဒီးကဘၣ်လဲၤဝဲသဝီတဖျၢၣ်တဖျၢၣ်ဒီးကဘၣ်ကိးဖှိၣ်ဝဲဒၣ် ထံဖိကီၢ်ဖိကမျၢၢ်ဒီးကဘၣ်ဟ့ၣ်လီၤဝဲဒၣ်အစုအခီၣ်န့ၣ်ဒုန့ၣ် ဘၣ်တဘၣ်လၢကယူၢ်တ့ၢ်ဘၣ်ဝဲယဲ, မ့မ့ၢ်ဒၣ်လၢမ့ၢ်ဟ့ၣ်လီၤဝဲဆူဒၣ် ပယီၤပဒိၣ်ပပှၢ်စုပူၤဒု ထံဖိကီၢ်ဖိတသးဒီဒၣ်ကနံတချုးလၢၤဘၣ်. လၢအကကနံအကနံကဆၢဒီးဒုန့ၣ် တဘၣ်ဆိကမိၣ်တဂ့ၤ. ဆိကမိၣ်ထီၣ်က့ၤလၢဒၣ်မ့ၢ်ဝါစိဘီၣ်လၢထံထၣ်ကၠ့ ကလံၤမုၢ်ဖးဒိၣ်ဘၣ်အီၤန့ၣ် ထံဂၤကီၢ်ဂၤကလဲၤဟ့ၣ်မၤဘူၣ်မၤတီၢ်လီၤဝဲဒၣ် တၢ်အီၣ်တၢ်အီန့ၣ် ပယီၤတပျဲနုာ်လၢၤဘၣ်. အတဲဝဲလၢဒၣ်တၢ်အီၣ်တၢ်အီန့ၣ်ဟ့ၣ်လီၤလၢဆူပအိၣ်အံၤ ပကလဲၤဟ့ၣ်မၤဘူၣ်လီၤလီၤ. မ့ၢ်ဟ့ၣ်လီၤဆူပယီၤအိၣ်ဒုန့ၣ် ထံဖိကီၢ်ဖိအကနံတဆၢလၢၤဘၣ်. ထံဂၤကီၢ်ဂၤကလဲၤမၤဘူၣ်မၤတီၢ်ဝဲတၢ်အီၣ်တၢ်အီ ပယီၤတပျဲနုာ်လၢၤဘၣ်. အဃိန့ၣ်ပယီၤန့ၣ် အသူၣ်က့ၣ်အသးက့ၣ် ဒ်သိးတခွဲလီၤ. အဃိန့ၣ် အမဲရကၤကမၤဘူၣ်လီၤစ့အ dollar ပှဲၤပှဲၤဝဲန့ၣ် ကမၤကဲဒိၣ်ဒီးဝဲဒၣ်ကီၢ်ပယီၤအပဒိၣ်ပပှၢ်အခိၣ်အနၢ်လီၤ. ဘၣ်ဆၣ်ဒီးတဲဝဲဒ်လီၤ တဆဲးလီၤမံၤဆဲးလီၤသးဒံးဘၣ် လၢကလဲၤဟ့ၣ်မၤဘူၣ်မၤတီၢ်လီၤဝဲဒၣ် ကီၢ်ပယီၤထံဖိကီၢ်ဖိဒီးကမျၢၢ်န့ၣ် တဆဲးမံၤဆဲးသးဒံးဘၣ်. ဘၣ်ဆၣ်ဒီးသုးခိၣ်သးမံညီၤဖိဃ့ဘါထုကဖၣ်ဒီး တုၤတဘၣ်ဆဲးလီၤတဂ့ၤ, တုၤကီၢ်ပယီၤထံဖိကီၢ်ဖိတုၤတန့ၢ်ဘၣ်တၢ်မၤစၢၤန့ၣ်တဂ့ၤ. မ့ၢ်လဲၤဟ့ၣ်ဝဲလၢအကစၢ်ဒီး မ့ၢ်လဲၤဟ့ၣ်လၢထံဖိကီၢ်ဖိဒီးကမျၢၢ်မ့ၢ်န့ၣ် သုးခိၣ်သးမံညီၤဖိမုၢ်လၢ်လၢဒၣ် မုၢ်လၢ်ဝဲဒၣ်လၢဒၣ်ထံဖိကီၢ်ဖိကမျၢၢ်အကနံတဆၢလၢၤလီၤ. မ့ၢ်ဟ့ၣ်လီၤလၢပယီၤစုပူၤဒုန့ၣ် ထံဖိကီၢ်ဖိအကနံတခုဘၣ်တဆၢဘၣ်. ဘၣ်ဆၣ်ဒီးသုးခိၣ်သးမံညီၤဖိအတၢ်ဃ့ဘါထုကဖၣ်န့ၣ် အိၣ်ဝဲဒၣ်ခံဘီ, ဃ့တချီခိၣ်တချီခံ ဃ့ကနူၤနူၤ ဃ့ကပၤပၤလီၤ. ကီၢ် USA မ့ၢ်လဲၤဟ့ၣ်မၤဘူၣ်လီၤဝဲထံဖိကီၢ်ဖိဒီးကမျၢၢ်လၢကီၢ်ပယီၤန့ၣ် မ့ၢ်ဟ့ၣ်လီၤဝဲဆူပဒိၣ်အစုပူၤန့ၣ် သုတဂဲၤတၢ်ဂ့ၤဝဲဒၣ် သုတကဲထီၣ်တဂ့ၤ. မ့မ့ၢ်ဒၣ်လၢဒၣ်ကီၢ် USA အပဒိၣ်ပပှၢ် မ့ၢ်လဲၤဟ့ၣ်လီၤလၢအစုအခီၣ်န့ၣ် မုၢ်လၢ်လၢထံဖိကီၢ်ဖိအကနံတဆၢဒီးလီၤ. မ့ၢ်ဟ့ၣ်လီၤလၢပယီၤအစုပူၤဒုန့ၣ် ထံဖိကီၢ်ဖိဒီးကမျၢၢ်အကနံတဆၢဒီးဘၣ်. အဃိန့ၣ်ဒီးသုးခိၣ်သးမံညီၤဖိဃ့တၢ်လၢကစၢ်ယွၤလၢဃ့တချီခိၣ်တချီခံ ကနူၤနူၤကပၤပၤလီၤ. ဘၣ်ဆၣ်ဒီးသုးခိၣ်သးမံညီၤဖိမုၢ်လၢ်လၢဒၣ်ထံဖိကီၢ်ဖိဒီးကမျၢၢ်လၢကီၢ်ပယီၤန့ၣ် ကဒိးန့ၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဒီးလၢမုၢ်မဆါတနံၤညါလၢတၢ်ဆူးတၢ်ဆါအဖီခိၣ်န့ၣ် ထံဖိကီၢ်ဖိတနီၤအတၢ်ဖံးဒိၣ်အတၢ်မၤဒိၣ်အကျိၣ်အစ့တဘၣ်အဃိန့ၣ် သုးခိၣ်သးမံညီၤဖိဃ့ဘါထုကဖၣ်လၢဒ်သိးဒီးထံဖိကီၢ်ဖိဒီးကမျၢၢ်ကဒိးန့ၢ်ဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်ဒီး ဃ့တချီခိၣ်တချီခံ ဃ့ဒီးလၢမူခိၣ် ဃ့ထီၣ်လၢဟီၣ်ခိၣ်လီၤ. ဒ်သိးဒီးထံဖိကီၢ်ဖိဒီးကမျၢၢ် ကဒိးန့ၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် ကီၢ် USA အပဒိၣ်မ့ၢ်လဲၤဟ့ၣ်လၢဒၣ်ပဒိၣ်ပပှၢ်ဒီးသုးအစုပူၤန့ၣ် အိၣ်ဒၣ်လၢဒၣ်ကမၤကဲဒိၣ်ကဲပှၢ်ထီၣ်ဝဲဒၣ်သုးလီၤ. ဒီးကဒုးလဲၤထီၣ်လဲၤထီဝဲဒၣ်သုးဒီးပဒိၣ်ပပှၢ်လီၤ. လၢတနံၤဝဲဒၣ်ဟါဒီးနၣ်ရံၣ်ဝဲန့ၣ် သုးခိၣ်သးမံညီၤဖိကတဲဒၣ်တၢ်ပှဲၤလီၤ. တၢ်ဘျုးလီၤ. ထံၣ်လိာ်က့ၤသးလၢခံတဆၢကဒီး တၢ်ဘျုးဖးဒိၣ်လီၤ.